ကိးဂၤဒဲး, တနံၤညါအံၤန့ၣ်နီၤ ယအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်ယတၢ်ထံၣ်လၢအရ့ဒိၣ်တခါ, ဒီးယဆိကမိၣ်လၢအဝဲန့ၣ် ကကဲဘျုးဝဲဒၣ်လၢပှၤတနီၤနီၤလၢတၢ်လုၢ်ဒိၣ်ထီၣ်ဖိနီၤ, ဒီးတချုးယလဲၤဒံးတခါဘၣ်န့ၣ် ယအဲၣ်ဒိးဃ့ဝံသးစူၤဘၣ်ဒီပုၢ်ဝဲၢ်လၢအမၤလိဝဲဒၣ်ကလၤဝါလၢယ YouTube channel တဖၣ်နီၤ, အဝဲန့ၣ် တလါညါအံၤတုၤလၢလါ December န့ၣ်နီၤ ခီဖျိလၢယမူဒါအိၣ်အါတစဲးနီၤ, ယဘၣ်ဒိစဲး ဒီးအဝဲန့ၣ် ယဖိခံဂၤန့ၣ် တၢ်ဂၢၤခါဒီးအဝဲသ့ၣ်ဆိၣ်က့ခဲအံၤခဲအံၤဒီး အဝဲန့ၣ် ယဘၣ်ကွၢ်ထွဲအဝဲသ့ၣ်နီၤ, မုၢ်ဆါမုၢ်နၤအဃိသတးန့ၣ် ယမၤတချုးအဘၣ်ဒီးအဂၤတမံၤန့ၣ်နီၤ ခီဖျိလၢ December ဘူးထီၣ်လံအဃိလၢယတၢ်အိၣ်ဖှိၣ်ပူၤန့ၣ် ယမၤစၢၤဝဲဒၣ်အဝဲန့ၣ် တၢ်အိၣ်ဖှိၣ်ပူၤလၢအဝဲန့ၣ် ခရံာ်ဖျဲၣ်ပူၤမ့ၢ်နီၤ, အဃိသတးန့ၣ် တၢ်မၤအါတစဲးအဃိသတး ယဃ့ဝံသးစူၤဘၣ်သု, ဘၣ်ဆၣ်ဒီးလၢလါ January ထီၣ်န့ၣ်နီၤ ယပာ်လီၤယသးလၢယကဟံးက့ၤ class ထဲတ class ဧိၤ ဒ်သိးလၢ ယကမၤန့ၢ်သုဝဲဒၣ် speaking video လၢအဂ့ၤကတၢၢ်ကသ့အဂီၢ်အဃိသတးန့ၣ် အိၣ်ခိးစူၤသးဘၣ်တုၤလၢအဝဲန့ၣ်လါ January န့ၣ်တက့ၢ်နီၤ. ဒီးယအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်ယတၢ်ထံၣ်လၢအရ့ဒိၣ်တခါန့ၣ်နီၤ, တၢ်ကတိၤလၢပတကြၢးတဲဝဲဒၣ်ပဖိခွါနီၤ, ယအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်တၢ်ဝဲန့ၣ် ဘၣ်မနုၤဃိလဲၣ် ယနီၢ်ကစၢ်ဒီးယအိၣ်ဒီးယဖိခွါခံဂၤမ့ၢ်နီၤ, အဃိသတးန့ၣ် ဖဲလၢယဒုးဒိၣ်ထီၣ်အီၤန့ၣ်နီၤ ယပလီၢ်ယသးလၢတၢ်ခဲလၢာ်ခဲဆ့ တၢ်စံးတၢ်ကတိၤတဖၣ်နီၤ, ဘၣ်မနုၤဃိလဲၣ် တၢ်လၢပစံးကတိၤတၢ်န့ၣ်နီၤ အဝဲလဲၤနုာ်လၢအဝဲသ့ၣ်ခိၣ်နူာ်ပူၤ ဒီးအိၣ်တ့ၢ်ဝဲဒၣ်တုၤလၢအဒိၣ်ထီၣ်အဃိသတးန့ၣ် တၢ်လၢပတဲတမံၤန့ၣ်နီၤ အဝဲသ့ၣ်စိာ်ခီဝဲအဃိသတးန့ၣ် တၢ်လၢပတဲတဖၣ်န့ၣ် ပကဘၣ်ပလီၢ်သးနီၤ, ယကဟ့ၣ်ဝဲဒၣ်အဒိအဆိကတၢၢ်တခါနီၤ, လၢအပူၤကွံာ်န့ၣ်နီၤ ယဖိခွါအိၣ်ဝဲဒၣ် 1 နံၣ်ဘျဲၣ် 2 နံၣ်ခါနီၤ, အဝဲန့ၣ်ပသံကွၢ်မ့ၢ်နီၤ, Andrew နမ့ၢ်ဒိၣ်ထီၣ်န့ၣ် နသးလီမၤမနုၤလဲၣ်နီၤ, ဘျီအဝဲတဲဝဲဒၣ်မ့ၢ် ယမ့ၢ်ဒိၣ်ထီၣ်န့ၣ်နီၤ ယကနီဝဲဒၣ်အဝဲန့ၣ် ကါဟးတီတၢ်တဃာ်ဒၢမ့ၢ် dump truck နီၤ, ပအိၣ်လၢအမဲရကၤန့ၣ် အဝဲန့ၣ်ကါလၢအဝဲန့ၣ် ဂီၤခီဂီၤဂီၤန့ၣ် ဟဲဟံးန့ၢ်ဝဲဒၣ်တၢ်ကမှံၤလၢပပာ်လီၤ လၢပဟံၣ်မဲာ်ညါဒီးလဲၤတၢၤဝဲတၢ်တခါန့ၣ်မ့ၢ် dump truck, dump truck မ့ၢ်နီၤ, အဝဲတဲသးကနီဝဲဒၣ်ကါတခါန့ၣ် ဒီးဖဲန့ၣ်န့ၣ်နီၤ ယပုၢ်နီၤ နံၤဘၣ်မ့ၢ်တဲဒၣ် လီၤနံၤညါန့ၣ် နဒိၣ်ထီၣ်နကနီကါကကန့ၣ်လီၤ အဝဲတဲဝဲဒ်န့ၣ်, ဒီး နမ့ၢ်ဆိကမိၣ်န့ၣ် တၢ်ကတိၤတခါန့ၣ် တမ့ၢ်နီတမံၤဘၣ်. ဘၣ်ဆၣ်ဒီးလၢယၤယတၢ်ဆိကမိၣ်န့ၣ်ဟဲထီၣ်ဝဲဒၣ်, တၢတထံၣ်န့ၣ်နီၤ အဝဲနံၤဘၣ်ဝဲ, ဒီးဖိသၣ်န့ၣ်ကထံၣ်ဝဲဒၣ်လၢအီၤ ပနီဝဲဒၣ်ကါ, ပနီဝဲဒၣ်တၢ်တဃာ်ကါတခါန့ၣ် မ့ၢ်တၢ်နံၤဘၣ်ဖးလဲအလီၢ် တမ့ၢ်တၢ်လီၤယူးယီၣ်ပာ်ကဲအလီၢ်ဘၣ်နီၤ. အဃိသတးန့ၣ် လၢအဝဲအသးပူၤန့ၣ်နီၤ အတၢ်ချံကအိၣ်သူၣ်လီၤသးန့ၣ် တၢတမံၤန့ၣ် အဝဲကထံၣ်ဆံးဝဲဒၣ်ပှၤလၢအဖံးတၢ်မၤတၢ်ဒ်န့ၣ်တကလုာ်နီၤ. အဃိသတးန့ၣ်နီၤ ကဲဝဲဒၣ် တၢ်စုၣ်တၢ်ပျၢ်တခါနီၤ, ပကဲဝဲဒၣ်ပှၤကညီန့ၣ် ပတအဲၣ်ဒိးကွၢ်ဒိကွၢ်ဆံးလိာ်သးဘၣ် ပတဲထီဘိလီၤ. ဘၣ်ဆၣ်ဒီးနီၤ တဘျီတခီၣ်ပသူၣ်လီၤကမၣ်န့ၢ်ဝဲဒၣ်တၢ်ချံ, အဃိသတးန့ၣ် ယနုာ်လီၤဒီးယတဲအီၤမ့ၢ်နီၤ, ယတဲယဖိခွါမ့ၢ် အီ နသးလီနီဝဲဒၣ် အဝဲန့ၣ် တၢ်တဃာ်ဒၢအကါတခါန့ၣ်ဧါ, ယတဲအီၤမ့ၢ် အဂ့ၤလီၤနီၤ, အဝဲန့ၣ် ဘၣ်မနုၤဃိလဲၣ်နီၤ, နကဲဒၣ်ပှၤလၢအမၤကဆှီဒၣ်ဝ့ၢ်မ့ၢ်နီၤ, နဟးတၢၤဝ့ၢ် နလဲၤထၢန့ၢ်တၢ်ကမှံၤဒီး နလဲၤစူးကွံာ်လၢအလီၢ်ဘၣ်ကျဲဘၣ်, အဃိသတးန့ၣ် နမၤကဆှီဝ့ၢ်မ့ၢ်ဝဲဒၣ်တၢ်ဖံးတၢ်မၤလၢအအိၣ်ဒီးအလုၢ်အပှ့ၤတခါလီၤ. အဃိသတးန့ၣ် နမ့ၢ်ဒိၣ်ထီၣ်ဒီး နမ့ၢ်နီကါတခါန့ၣ်နီၤ ယသးခုစၢၤနၤလီၤ. ဒီးယတဲဝဲဒၣ်ဒ်န့ၣ်န့ၣ် ယတၢ်ပညိၣ်လၢအဝဲကထံၣ်ဝဲဒၣ်လၢတၢ်လၢတၢ်ဖံးတၢ်မၤခဲလၢာ်န့ၣ် အဒိၣ်ဂ့ၤအဆံးဂ့ၤန့ၣ် အိၣ်ဒီးအလုၢ်အပှ့ၤလီၤနီၤ. ပမ့ၢ်ဘၣ်ဘျုးဘၣ်ဆိၣ်ဂ့ၤဒီးအဝဲန့ၣ် ပဒိၣ်ထီၣ်ဒီး ပမ့ၢ်ကဲပှၤခိၣ်ပှၤနၢ်နာ်ဂ့ၤန့ၣ် ပတဘၣ်ကွၢ်တလီၤဝဲဒၣ်ပှၤလၢအမၤတၢ်ဖံးတၢ်မၤလၢပဖီလာ်တဖၣ်ဘၣ်. ဘၣ်မနုၤဃိလဲၣ် ပထံၣ်လၢပဝဲပှၤကညီဖိ ပဟဲအိၣ်ဝဲဒၣ်လၢကီၢ်အမဲရကၤန့ၣ်နီၤ, ခီဖျိလၢပတၢ်လဲၤခီဖျိလီၤဆီ ပအိၣ်လၢဒဲကဝီၤပူၤ ပတဖံးလိမၤဒိးဘၣ်တၢ်လၢအပတီၢ်ထီဘၣ်, ဒီးပဟဲတုၤလၢပှၤထံပှၤကီၢ်န့ၣ် ပဘၣ်စးထီၣ်မၤဝဲဒၣ်တၢ်ဖံးတၢ်မၤလၢအဝဲန့ၣ် အပတီၢ်လၢအဝဲန့ၣ် အိၣ်လၢအဖီလာ်တပတီၢ် ဒ်သိးပမၤလၢဆီညါယိာ် ပမၤလၢထီညါယိာ်တၢ်တဖၣ်န့ၣ်, ဒီး တၢ်ဖံးတၢ်မၤစၢၤန့ၣ် အိၣ်ဒီးအလုၢ်အပှ့ၤခဲလၢာ်လီၤနီၤ, အဒိၣ်ဂ့ၤအဆံးဂ့ၤ အဃိသတးန့ၣ်နီၤ ပအဲၣ်ဒိးလၢအဝဲန့ၣ် ပှၤကထံၣ်ဝဲဒၣ်လၢပတၢ်ဖံးတၢ်မၤန့ၣ် အိၣ်လၢအလုၢ်အပှ့ၤလီၤ, ပတအဲၣ်ဒိးလၢပှၤထံၣ်ဆံးပှၤဘၣ်. ဒ်န့ၣ်အသိးနီၤ ဒ်သိးတၢ်တဖၣ်န့ၣ် သုတကဲထီၣ်ဂ့ၤနီၤ, ဖဲလၢပစံးကတိၤတၢ်ဒီးပဒ့ၣ်ပဖိန့ၣ် ပဘၣ်ပလီၢ်ပသး, တၢ်ကတိၤတထံၣ်လၢပတဲအီၤန့ၣ်နီၤ တမ့ၢ်အဝံၤဖဲန့ၣ်ဘၣ်နီၤ, တၢ်ကတိၤတထံၣ်လၢပတဲအီၤန့ၣ် ကအိၣ်တ့ၢ်လၢအခိၣ်နူာ်ပူၤနီၤ, ဒီးအဝဲမ့ၢ်တတဲဝဲ မ့ၢ်တတဲဘၣ်ဆၣ်နာ်က့ လၢအခိၣ်နူာ်ပူၤန့ၣ်နီၤ အဝဲပတဲဒ်လဲၣ် အတၢ်ဆိကမိၣ်တဖၣ်န့ၣ်နီၤ ကဘျးစဲဒီးတၢ်ကတိၤလၢနတဲ ဒ်သိးယတဲနီၤ, နမ့ၢ်တဲဒၣ်လၢနနီဝဲဒၣ်အဝဲန့ၣ် တၢ်တဃာ်ဒၢအကါလီၤနံၤန့ၣ်နီၤ, အဝဲမ့ၢ်ဒိၣ်ထီၣ်န့ၣ်နီၤ တအဲၣ်ဒိးအဝဲန့ၣ်မၤဝဲတၢ်မၤန့ၣ်ဘၣ်, တကးဒံးဘၣ်ဒီး မ့ၢ်ထံၣ်ပှၤမၤတၢ်မၤန့ၣ်န့ၣ်န့ၣ် အဝဲ ဝဲဆိကမိၣ်ဆံးဝဲဒီးကွၢ်တလီၤဝဲသ့, အဃိသတးန့ၣ် ပပာ်ပလီၢ်သးနီၤ, ဘၣ်ဃးလၢပတဲအဒီးပဖိန့ၣ်နီၤ, ဒီးခဲအံၤန့ၣ် ယကတဲဝဲဒၣ်ဘၣ်ဃးဝဲဒၣ်လီၤဆီဒၣ်တၢ်ပှၤပိာ်ခွါ ညီနုၢ်န့ၣ်နီၤ, ယနၢ်ဟူဝဲဒၣ်လၢ မိၢ်ပၢ်မ့ၢ်ဂ့ၤ သရၣ်သမါမ့ၢ်ဂ့ၤနီၤ, ပှၤလၢပဃိၣ်ပဃၢၤတဖၣ်နီၤ, ပတဲဝဲဒၣ်ပှၤပိာ်ခွါဒ်လဲၣ်, ပှၤဖိသၣ်ပိာ်ခွါဖိမ့ၢ်ဟီၣ်မ့ၢ်ဂ့ၤနီၤ, အမ့ၢ်ဘၣ်ဒိဒီးအမ့ၢ်ဟီၣ်မ့ၢ်ဂ့ၤ ဒီးအမ့ၢ်ပျံၤဒီးအမ့ၢ်ဟီၣ်မ့ၢ်ဂ့ၤ ပတဲအီၤဒ်လဲၣ်, ဟီၣ်တဂ့ၤ, နဟီၣ်ဒ်သိးပှၤပိာ်မုၣ်ဘၣ်လဲၣ်, နပျံၤဧါ, ဒ်သိးပှၤပိာ်မုၣ်ဘၣ်လဲၣ်, ဒ်သိးအမ့ၢ်လီၤဃံၤန့ၣ် ပတဲ ဆၢထၢၣ်မ့ၢ်ချ့ နကဲပိာ်ခွါလီၤ, တဘၣ်ဟီၣ်တဂ့ၤ, ပတဲအီၤဒ်န့ၣ်နီၤ, ဒီး တၢ်ကတိၤဝဲန့ၣ်နီၤ, အစုၣ်အပျၢ်အိၣ်ထဲလဲၣ်န့ၣ် ပတဆိကမိၣ်ထံနီတဘျီဘၣ်နီၤ. တုၤလၢယမၤလိဘၣ်လၢ sociology ဘၣ်ဃးလၢအဝဲန့ၣ် တၢ်စံးတၢ်ကတိၤလၢအဝဲန့ၣ် ပတဲဒၣ်ပိာ်မုၣ် ဒီးတၢ်စံးတၢ်ကတိၤလၢပတဲဒၣ်ပိာ်ခွါန့ၣ်နီၤ, အလီၤဆီလိာ်သးဒီးအလဲၤဘၣ် အလဲၤအဝဲန့ၣ်ဘၣ်ဒိဘၣ်ထံးဒၣ်ပှၤဖိသၣ် psychology နီၤ, ဒ်သိးအတၢ်ဆိကမိၣ်လၢကျဲဒ်လဲၣ် ဖဲန့ၣ်မးန့ၣ် ယနၢ်ပၢၢ်နီၤ. ကဲ, နတဲဝဲဒၣ်တၢ်ကတိၤတထံၣ်န့ၣ်နီၤ, တၢ်တမံၤန့ၣ် အမၤဘၣ်ဒိဆိဝဲဒၣ်နဖိခွါနီၤ. ဘၣ်မနုၤဃိလဲၣ်နီၤ, တၢ်လၢပကဲဝဲဒၣ်ပှၤကညီန့ၣ်နီၤ, ပဘၣ်သ့ပာ်ဖျါထီၣ်ပတၢ်တူၢ်ဘၣ်ခီၣ်ဘၣ်, ဒီး ဖိသၣ်တဂၤဘၣ်ဒိလီၤဃံၤဒီးအဝဲန့ၣ်ဟီၣ်, မ့တမ့ၢ်ဘၣ်ဒီးပှၤမၤဟီၣ်အီၤ, ဒီးမ့တမ့ၢ်ဘၣ်ဒီးအဝဲန့ၣ် အသကိးတဂၤမၤဘၣ်ဒိအသးဒီးအဝဲဟီၣ် ဒီးလၢပကဲမိၢ်ပၢ်န့ၣ် ပကတဲအီၤလၢဟီၣ်တဂ့ၤ, နကဲပိာ်မုၣ်ဧါ နဟီၣ်ဒ်န့ၣ်ဘၣ်လဲၣ် တဘၣ်ဟီၣ်တဂ့ၤ, တၢ်ဝဲန့ၣ်နီၤ မ့ၢ်တၢ်လၢအကမၣ်ဖးဒိၣ်. ဘၣ်မနုၤဃိလဲၣ်နီၤ, အဝဲကဘၣ်သ့ပာ်ဖျါထီၣ်တၢ်တူၢ်ဘၣ် ခီဖျိလၢအဟီၣ်မ့ၢ်ဂ့ၤ, ခီဖျိလၢအပာ်ဖျါထီၣ်ဒၣ်လၢအမဲာ်တမုာ်မ့ၢ်ဂ့ၤနီၤ, ဒီးနကဘၣ်ဟ့ၣ်အီၤအခွဲး. ဘၣ်မနုၤဃိလဲၣ် တၢ်လၢတၢ်တူၢ်ဘၣ်န့ၣ်နီၤ မ့ၢ်အိၣ်လၢပပူၤဒီးပမ့ၢ်တပာ်ဖျါထီၣ်ဘၣ်န့ၣ်နီၤ, ယံာ်ယံာ်န့ၣ် အဝဲက့ၤကၢဖှိၣ်အသးဒီးကဲထီၣ်ဝဲဒၣ်တၢ်သူၣ်ဒိၣ်သးဖျိး. နမ့ၢ်ထိၣ်သတြီၤပိာ်ခွါဒီးပိာ်မုၣ်န့ၣ် နကထံၣ်ဘၣ်ဒီးပိာ်ခွါန့ၣ် တတဲဒၣ်အါဘၣ်, တပာ်ဖျါထီၣ်ဝဲဒၣ်အတၢ်တူၢ်ဘၣ်ခီၣ်ဘၣ်အါဘၣ်. ဘၣ်ဆၣ်ဒီး တၢ်မံၤတမံၤမံၤန့ၣ် ပိာ်ခွါန့ၣ် အါတက့ၢ်န့ၣ် အသူၣ်ဒိၣ်သးဖျိးအါန့ၢ်ဒံးပိာ်မုၣ်နီၤ. မ့မ့ၢ်ပိာ်မုၣ်န့ၣ် ဃးလိာ်သးတဲလိာ်သးယဲန့ၣ် အဝ့ၢ်ဝ့ၢ်, မ့မ့ၢ်ပိာ်ခွါန့ၣ် တတဲကြီဘၣ်, နာ်က့ မ့ၢ်သးဒိၣ်တထံၣ်ဒီးနသ့ၣ်ညါလီၤ. ဒီး ယတဲဒ်န့ၣ် တမ့ၢ်လၢယတဲပိာ်ခွါကိးဂၤဘၣ်, ယတဲဒၣ်လၢအါတက့ၢ်. အဃိသတးန့ၣ် ပှၤဒိကနၣ်တၢ်ဖိပလီၢ်သး ဘၣ်မနုၤဃိလဲၣ် တဘျီတခီၣ်န့ၣ် ပှၤအဲၣ်ဒိးဟဲတဲယၤလၢ နတဲအန့ၣ်တဘၣ်ဘၣ် အဝဲန့ၣ် ယတမၤဒ်န့ၣ်ဘၣ်နီၤ. မ့ၢ်နာ်က့နက့ၤကွၢ်ဂ့ၤန့ၣ် လၢအအါန့ၣ် အဝဲန့ၣ် မၤသးဒ်န့ၣ်န့ၣ် ပတူၢ်လိာ်သ့. ဒီး တၢ်တထံၣ်န့ၣ် ကဲဝဲဒၣ် ပတဟ့ၣ်ပဖိတၢ်ခွဲးတၢ်ယာ်လၢကပာ်ဖျါထီၣ်တၢ်တူၢ်ဘၣ်ခီၣ်ဘၣ်ဘၣ်. ဒီးခံထံၣ်တထံၣ်န့ၣ် ပသူၣ်လီၤန့ၢ်အီၤတၢ်ချံလၢကထံၣ်ဝဲဒၣ်ပှၤပိာ်မုၣ်လၢအမ့ၢ်ဝဲဒၣ်ပှၤဂံၢ်စံးဘၣ်စၢ်, ပှၤလၢအနွဲၣ်, ပှၤလၢအဟီၣ်ဆူၣ်, ပှၤလၢအတူၢ်တၢ်ဆါတန့ၢ်ဘၣ်. ဒီးဖိသၣ်တဂၤလၢအဝဲန့ၣ် တၢ်ချံမ့ၢ်အိၣ်တ့ၢ်လၢအပူၤဒ်န့ၣ်ဒီး အဝဲမ့ၢ်ထံၣ်ဝဲဒ်န့ၣ် နာ်ဝဲ, တုၤမ့ၢ်အဒိၣ်ထီၣ်န့ၣ် အကထံၣ်ပိာ်မုၣ်ဒ်န့ၣ်လီၤ. အဖိအမါမ့ၢ်အိၣ်န့ၣ် ကထံၣ်ဝဲဒ်န့ၣ်လီၤ. အဒိ ကထံၣ်လၢပိာ်မုၣ်န့ၣ်မ့ၢ်ပှၤဂံၢ်စံးဘၣ်စၢ်လီၤ, ပိာ်မုၣ်န့ၣ်မ့ၢ်ပှၤဟီၣ်ဆူၣ်, ပိာ်မုၣ်န့ၣ်မ့ၢ်ပှၤလၢတူၢ်တၢ်တန့ၢ်ဘၣ်. ဒီးတၢ်ဝဲန့ၣ်ကမၤ ဒီး ပတဲလၢပိာ်မုၣ်န့ၣ် ထီဘိန့ၣ်လၢပလုၢ်လၢ်န့ၣ် ပသူဝဲဒၣ်လၢ ပိာ်မုၣ်ဂံၢ်စံးဘၣ်စၢ်, ဘၣ်ဆၣ်ဒီးက့ၤဆိကမိၣ် တၢ်လၢပတဲပိာ်မုၣ်ဂံၢ်စံးဘၣ်စၢ်န့ၣ် ပတဲမနုၤလဲၣ်, ပတဲလၢအဝံဃုသးန့ၢ်စၢ်ဒံးပိာ်ခွါ, ပတဲဝဲဒၣ်လၢအဝဲန့ၣ် အဝံတၢ်ယိးတၢ်ဃၢတန့ၢ်ထဲသိးပိာ်ခွါဘၣ်. ဒီးတၢ်ခါန့ၣ် နမ့ၢ်တဲလၢအဂံၢ်စၢ်န့ၣ် ဘၣ်ဆၣ်ဒီးနမ့ၢ်ဆိကမိၣ်ဝဲဒၣ်လၢ ဒ်အကဲဝဲဒၣ်ပိာ်မုၣ်တဂၤန့ၣ်နီၤ, အကဲ အတဂံၢ်စၢ်နီတစဲးဘၣ်. ပိာ်မုၣ်တဂၤန့ၣ် အဂံၢ်စၢ်ကသ့လၢကျဲဒ်လဲၣ်. ဒီးယကတဲနၤဘၣ်မနုၤဃိန့ၣ် ယထံၣ်လၢပိာ်မုၣ်အဂံၢ်ဆူၣ်လဲၣ်နီၤ. တၢ, ပိာ်မုၣ်န့ၣ်နီၤ ဒၢထီၣ်အဖိနီၤ, ဒီးဘၣ်ဝံဝဲပှဲၤလါလဲၣ်, ဒီးဘၣ်လဲၤအိၣ်ဖျဲၣ်ဝဲန့ၣ် ဘၣ်တူၢ်ဝဲဒၣ်တၢ်ဆါဆံးအါလဲၣ်, ဒီးအိၣ်ဖျဲၣ်ဝဲဝံၤန့ၣ်နီၤ အမိၢ်ပှၢ်န့ၣ် ဘၣ်လဲၤခီဖျိဝဲဒၣ် တၢ်အဝဲန့ၣ် တၢ်ဆူးတၢ်ဆါကလုာ်ကလုာ် ဒ်သိးအမိၢ်ပှၢ်ကဘျါက့ၤဖဲလၢအအိၣ်ဖျဲၣ်ဖိဂၤနီၤ. ဒီးတကးဒံးဘၣ် ကွၢ်ထွဲအဖိမုၢ်ဆါဆဲးလၢမုၢ်နၤနီၤ, ဒီးအိၣ်လၢဟံၣ်ဃီ ဖီအီၣ်တ့ၤအီၣ် ဆှုၣ်တၢ်လဲတၢ် ဒီးကွၢ်ဖိလဲၤပှ့ၤအီၣ်တၢ် ကွဲးဆဲလဲၤလီၤဟံၣ်လဲ မ့တမ့ၢ်လဲၤ မၤပှဲၤလံာ်လဲၢ်လၢပဒိၣ်ရူလဲၤလၢအံၤလဲၤန့ၣ် ဒီနံၤန့ၣ်နီၤ ပိာ်မုၣ်တဂၤန့ၣ် အိၣ်ဘှံးတချုးဘၣ်. ဒီးနမ့ၢ်တဲလၢပိာ်မုၣ်တဂၤအံၤန့ၣ် အဂံၢ်စၢ်န့ၣ်နီၤ ကကမၣ် ခီဖျိလၢပဝံဃုသးတန့ၢ်ထဲသိးပိာ်ခွါန့ၣ် အဃိ နတဲလၢပဂံၢ်စၢ်ဧါ, တၢ်ဝဲန့ၣ်ကမၣ်နီၤ. ဘၣ်မနုၤဃိလဲၣ် ပမ့ၢ်ကွၢ်လၢပှၤခရံာ်ဖိတၢ်ဘူၣ်တၢ်ဘါန့ၣ် ကစၢ်ယွၤတ့လီၤပှၤန့ၣ် အဟံးန့ၢ်ဝဲဒၣ်လၢပိာ်ခွါအဂုာ်ဃ့နီၤ, အဲၣ်ဒိးဝဲဒၣ်လၢပကဲထီၣ်ပိာ်ခွါအတံၤသကိးနီၤ, တမ့ၢ်ဝဲဒၣ်အကုၢ်အပှၤ တမ့ၢ်ဝဲဒၣ်ပှၤဂံၢ်စၢ်ဘၣ်. အဃိသတးန့ၣ် ပမ့ၢ်တဲဒၣ်ပဖိပိာ်ခွါလၢ နမၤသးဒ်သိးပိာ်မုၣ် နဟီၣ်ဆူၣ်ဒ်သိးပိာ်မုၣ် နဘၣ်ဒိတစဲးဒီးနဟီၣ်ဒ်သိးပိာ်မုၣ်စံးဒၣ်န့ၣ် တၢတထံၣ်န့ၣ် မ့ၢ်ဝဲဒၣ်နတဟ့ၣ်နဖိတၢ်ခွဲးတၢ်ယာ်လၢကပာ်ဖျါထီၣ်တၢ်တူၢ်ဘၣ်ခီၣ်ဘၣ်ဘၣ်. ခံထံၣ်တထံၣ်န့ၣ် မ့ၢ်ဝဲဒၣ်နသူၣ်လီၤန့ၢ်အီၤတၢ်ချံလၢကထံၣ်ဝဲဒၣ်ပိာ်မုၣ်လၢအမ့ၢ်ပှၤဂံၢ်စၢ်ဘါစၢ်, ဒီးတမ့ၢ်တၢ်ဂ့ၤဘၣ်. ဘၣ်မနုၤဃိလဲၣ် တုၤမ့ၢ်အဝဲမ့ၢ်ဒိၣ်ထီၣ်မ့ၢ်ထီၣ်ဖိန့ၢ်မါဒီး မ့ၢ်ထံၣ်ဝဲအမါဒ်န့ၣ်ဒီး ကဆီၣ်တံၢ်မၤနၢၤဝဲအဖိအမါ အဃိသတးန့ၣ် မ့ၢ်တၢ်လၢအကမၣ်တခါနီၤ. ဒီး သၢထံၣ်တထံၣ်န့ၣ်နီၤ နမ့ၢ်တဲနဖိပိာ်ခွါဒ်န့ၣ်ဒီး အဝဲတသ့ၣ်ညါလၢပိာ်မုၣ်တဂၤတၢ်တူၢ်ဘၣ်ခီၣ်ဘၣ်ဘၣ်နီၤ. အဒိ ပိာ်မုၣ်တဂၤမ့ၢ်ဟီၣ်နီၤ အသူၣ်ဘၣ်ဒိသးဘၣ်ဒိမ့ၢ်ဟီၣ် ပကတဲလၢပိာ်မုၣ်န့ၣ် ယတဲလၢအဖိမါမ့ၢ်ဂ့ၤ အဒီပုၢ်ဝဲၢ်မုၣ်မ့ၢ်ဂ့ၤ ဒ်န့ၣ်သ့ၣ် မ့တမ့ၢ်အတံၤသကိးမ့ၢ်ဟီၣ်န့ၣ် အဝဲတနၢ်ပၢၢ်ဝဲဒၣ်လၢအဝဲန့ၣ် ပိာ်မုၣ်တဂၤတၢ်တူၢ်ဘၣ်လၢၤဘၣ်. ဘၣ်မနုၤဃိလၢအဝဲတလဲၤခီဖျိဘၣ်ဝဲနီၤ. တၢ်လၢအဝဲန့ၣ် ပမ့ၢ်လဲၤခီဖျိဘၣ်တၢ်မၤန့ၣ် ပနၢ်ပၢၢ်သ့, မ့မ့ၢ်လၢပယီၤကျိာ်စ့န့ၣ် ပကိၢ်က့စးဝါသ့နီၤ. အဝဲန့ၣ်ပလဲၤခီဖျိတၢ်မ့ၢ်ဒ်သိးမးန့ၣ် ပဒိသူၣ်ဒိသးသ့နီၤ, ပကိၢ်က့စးသ့. အဃိသတးန့ၣ်နီၤ အဝဲန့ၣ် ပမ့ၢ်တဲဒၣ်ဖိတဂၤန့ၣ်လၢဟီၣ်တဂ့ၤ, တၢ်လၢနဟီၣ်န့ၣ် တမ့ၢ်ပှၤပိာ်ခွါအလုၢ်အလၢ်ဘၣ်, တၢ်လၢပိာ်ခွါန့ၣ် ဘၣ်ကဲပှၤအဝဲန့ၣ် သူၣ်ဒူသးဒူသူၣ်ကိၢ်သးကိၢ်န့ၣ်ကမၣ်နီၤ. ပကဲဝဲဒၣ် ပဘၣ်သူဝဲဒၣ်ပဖိဒ်အမ့ၢ်ပှၤကညီတဂၤအသိး, တမ့ၢ်ဒ်ပိာ်ခွါတဂၤအသိးဘၣ်နီၤ. အဒိ ယဲယဖိပိာ်ခွါမ့ၢ်ဟီၣ်န့ၣ်နီၤ, အဝဲန့ၣ် ဘၣ်ဘျီခီၣ်န့ၣ် အဘၣ်ဒိယၤ အဆါဘျီန့ၣ်န့ၣ် အဟီၣ်ယၤ ဘျီန့ၣ်န့ၣ် ယတဲအီၤ နဘၣ်ဒိဆါ ဆါလၢဖဲလဲၣ် အဆါဖးဒိၣ်ညါ, အဝဲန့ၣ် အဝဲပျးယၤဘျီ ယတဲအီၤ ဟီၣ်စးခီနဟီၣ်န့ၣ် အဝဲကမၤလီၤကယၤဝဲဒၣ်နသးမ့ၢ်နီၤ, နမ့ၢ်ပာ်ဃာ်လၢနသးဝံၤန့ၣ် နသးပအူမ့ၢ်နီၤ, အဃိသတးန့ၣ် ဟီၣ်စးခီ ယတဲအီၤဒ်န့ၣ် မ့ၢ်ဝံၤန့ၣ် ထွါကွံာ်န့ၣ် အမဲာ်ထံဖီၣ်ဃုာ်ဒီး တကၠိဖိန့ၣ် အဝဲဟီၣ်ဝံၤလီၤ. တလိၣ်ယဘၣ်တဲလၢဟီၣ်တဂ့ၤ နကဲပှၤပိာ်မုၣ်ဧါဒ်န့ၣ်ဘၣ်နီၤ, ဒီးယတအဲၣ်ဒိးသူၣ်လီၤန့ၢ်အီၤတၢ်ချံဘၣ်, ဘၣ်မနုၤဃိလဲၣ် ယကဲမိၢ်တဂၤ ယမၤလၢဟံၣ်ဖိဃီဖိတဘျုးခါညါနီၤ, ယတအဲၣ်ဒိးတဲစ့ၢ်ကီးလၢပိာ်မုၣ်ဂံၢ်စၢ်ဘါစၢ်ဘၣ်. ပဝံတၢ်မ့ၢ်တန့ၢ်ထဲသိးပိာ်ခွါနာ်က့ တၢ်လၢပမၤသ့အဂၤလၢ လီၤလိၣ်ဒီးပိာ်ခွါမၤသ့န့ၣ်အိၣ်အဃိသတးန့ၣ်နီၤ, ယတအဲၣ်ဒိးထံၣ်လၢယဖိန့ၣ် ကထံၣ်ဝဲဒၣ်လၢပိာ်မုၣ်န့ၣ်ဂံၢ်စၢ်ဘါစၢ်ဘၣ်. ခံမံၤတမံၤန့ၣ်နီၤ ယဟ့ၣ်အီၤတၢ်ခွဲးတၢ်ယာ်လၢအဝဲကပာ်ဖျါထီၣ်တၢ်တူၢ်ဘၣ်. လၢခံန့ၣ်နီၤ အဝဲမ့ၢ်ဒိၣ်ထီၣ်န့ၣ်နီၤ ကလဲၤခီဖျိဘၣ်တၢ်အါမံၤအါမံၤ, ဒီးယတအဲၣ်ဒိးလၢအဝဲပာ်ခူသူၣ်လၢအသးပူၤဒီးတူၢ်ထဲတဂၤဘၣ်. ယအဲၣ်ဒိးလၢအသ့ပာ်ဖျါထီၣ်ဝဲ သးလီၤဟီၣ်အဖိသၣ်ခွါလံ ဟီၣ်ဟဲက့ၤဟီၣ်လၢယခီၣ်ထံးတဘၣ်နီတမံၤဘၣ်နီၤ. အဝဲန့ၣ် ဘၣ်မနုၤဃိလဲၣ် အန့ၣ်မးယကထံၣ်လၢအဝဲလဲၤခီဖျိဘၣ်တၢ်တမံၤမံၤ တၢ်ဘၣ်အီၤတမုာ်ဘၣ်တမံၤမံၤ အသူၣ်ဘၣ်ဒိသးဘၣ်ဒိ ဒီးယမၤစၢၤအီၤကသ့နီၤ. ယမ့ၢ်တြီအကျဲလၢတဘၣ်ပာ်ဖျါထီၣ် နတၢ်ဆူးတၢ်ဆါတၢ်တူၢ်ဘၣ်တဂ့ၤန့ၣ်နီၤ အဝဲန့ၣ်လၢခံန့ၣ် အဝဲတပာ်ဖျါထီၣ်န့ၣ် ယနၢ်ပၢၢ်စၢၤအီၤတသ့လၢၤဘၣ်. ဒီးအဝဲမ့ၢ်ပာ်လၢအသးဝံၤန့ၣ်နီၤ တၢ်တူၢ်ဘၣ်ဆၢန့ၣ်နီၤ ကကဲထီၣ်တၢ်သူၣ်ဒိသးဖျိး ဒီး ပတဲတၢ်လၢတဘျီတခီၣ်န့ၣ် အဝဲကပိာ်ဖးထီၣ်နီၤ ပာ်ကွဲန့ၣ်နမ့ၢ်ကပိာ်ဖးထီၣ် ပှၤမၤမ့ၢ်တဘၣ်မ့ၢ်ပိာ်ဖးထီၣ်န့ၣ်န့ၣ်နီၤ အဝဲန့ၣ် အဝဲကမၤကမၣ်ဘၣ်တၢ်လၢအဒိၣ်အမုၢ် ဒီးယထံၣ်ဘၣ်ဒၣ်အါတက့ၢ်မ့ၢ်နီၤ ယကဟ့ၣ်အဒိ ဒီးပထံၣ်ဝဲဒၣ်လၢတဘျီတခီၣ်န့ၣ်နီၤ အဒိနီၤ ပိာ်ခွါတဂၤနီၤ အမါန့ၣ် အဲၣ်ဘၢအီၤနီၤ အမါအဲၣ်ဘၢအီၤ ဒီးတမ့ၢ်တၢ်လၢအဂ့ၤဘၣ်. ဘၣ်ဆၣ်ဒီးနီၤ အဝဲကတဲသကိးဝဲ ကပာ်ဖျါထီၣ်ဝဲန့ၣ် ပာ်ဖျါထီၣ်ဝဲတဘၣ်ဘၣ်နီၤ ကတဲအဒိ ပှၤမၤကမၣ်တၢ်လံနီၤ ကိးန့ၢ်အီၤ တဲ နမၤတၢ်ဝဲအံၤန့ၣ်နီၤ ဘၣ်ဒိနဟံၣ်ဖိဃီဖိ ဘၣ်ဒိနဟံၣ်ဖိဃီဖိအလၤကပီၤ ဘၣ်ဒိယသူယသ့ၣ်လၢယမ့ၢ်ဝဲဒၣ်ဝၤတဂၤ ဒီးနမၤတၢ်ဝဲအံၤန့ၣ်နီၤ ဘၣ်ဒိယသူၣ်သးစ့ၢ်ကီးအဃိသတးန့ၣ်နီၤ နကဘၣ်စံးလီၤလၢဟံၣ်ပူၤ ပအိၣ်ဃုာ်တပူၤဃီလၢတသ့လၢၤဘၣ် ကတဲသကိးဝဲဒ်န့ၣ်န့ၣ်နီၤ ယထံၣ်ဒၣ်ပိာ်ခွါတဖၣ်န့ၣ် တဲတသ့ဘၣ်. တခံသၢန့ၣ် အဝဲ ပှံၢ်ထီၣ်ဒၣ် ဘျီဒ်န့ၣ် ကကိးပသူနီၤ ကိးပသူလၢအမါလိ မ့တမ့ၢ်ကထိဝဲ ကထူတကျါဝဲ ဒီးဖဲန့ၣ်န့ၣ် ပိာ်မုၣ်န့ၣ် ကိးပလံးဘၣ်မနုၤဃိလၢပှၤမၤဆါဘ့ၣ် ဒီးဖဲန့ၣ်ပလံးက့ၤဖီၣ်နၤ ဒီးန့ၣ်န့ၣ် ကဲထီၣ်ဂ့ၤလၢပိာ်ခွါတဂၤန့ၣ် အတၢ်ကမၣ် အန့ၣ်အီၤဒ်န့ၣ် လၢအခီၣ်ထံးအီၤဒ်အမါတဂၤမၤကမၣ်ဒၣ်အဝဲတူၢ်ဘၣ်ဝဲ သူၣ်ဘၣ်ဖှီၣ်သးဘၣ်ဖှီၣ်ဝဲနီၤ ဘၣ်သးဘၣ်ဒိ ဘၣ်ဆၣ်ဒီးခီဖျိလၢ အဝဲဒိၣ်ထီၣ်န့ၣ် ပှၤတဟ့ၣ်အီၤတၢ်ခွဲးတၢ်ယာ်လၢ ကပာ်ဖျါထီၣ်တၢ်သူၣ်ဘၣ်ဒိသးဘၣ်ဒိလၢ ကျဲကပိၤလၢအဘၣ်ဘၣ်နီၤ ကတဲဖျါထီၣ်ဘၣ်. အဃိသတးန့ၣ်နီၤ အဝဲ သ့တၢ်တဘိလီၤလၢ ကထိကမဲာ် ကယၤလၢတၢ်စုဆူၣ်ခီၣ်တကးလီၤ. အဃိသတးန့ၣ်နီၤ ယထံၣ်ဝဲဒၣ်မ့ၢ်နီၤ တၢ်ကတိၤလၢ ပတဲတထံၣ်နီၤ. အဃိသတးန့ၣ် ထံၣ်ဝဲဒၣ်လၢတၢ်ကတိၤဖိတထံၣ်န့ၣ်နီၤ လဲၤဝဲဒၣ်ဖးထီညါနီၤ, တကတၢၢ်ဝဲဒၣ်ဖဲလၢနတဲဖဲန့ၣ်ဘၣ်နီၤ. တုၤမ့ၢ်ဖိသၣ်တဂၤန့ၣ် ဒိၣ်ထီၣ်န့ၣ်နီၤ ပိာ်ထွဲဃုာ်အခံ, ဒီးတၢ်လၢအတဘၣ်ဘျုးဘၣ်န့ၣ် ပိာ်ထွဲဃုာ်အခံအါမး. အဃိသတးန့ၣ်နီၤ ယအဲၣ်ဒိးဟ့ၣ်ကူၣ်ဟ့ၣ်ဖးဒၣ်မိၢ်ပၢ်တဖၣ်နီၤ, နမ့ၢ်ထံၣ်ဒၣ်လၢနဖိအခါဆူညါ နမ့ၢ်သးလီလၢနဖိခွါန့ၣ်နီၤ ဒိၣ်ထီၣ်ဒီးကဲထီၣ်ဝဲဒၣ် ပိာ်ခွါသးစၢ် လၢအဝဲန့ၣ် အအိၣ်ဒီးတၢ်သ့ၣ်ညါနၢ်ပၢၢ် အအိၣ်ဒီးတၢ်ဒိသူၣ်ဒိသးလၢအမိၢ်ပၢ်ဖီခိၣ် အဒီပုၢ်ဝဲၢ်မုၣ်အဖီခိၣ် အတံၤသကိးအဖီခိၣ် ဒီးအဖိမါဖီခိၣ်န့ၣ်နီၤ တဘၣ်ဆှၢကမၣ်အီၤကျဲဒ်န့ၣ်တဂ့ၤနီၤ. ထီဘိန့ၣ် ယပာ်ကဖၢလၢယသးလၢအဝဲန့ၣ်နီၤ ပှၤမ့ၢ်န့ၢ်ဘၣ်ယဖိခွါ ပိာ်မုၣ်လၢမ့ၢ်န့ၢ်ဘၣ်ယဖိခွါတဂၤဒီး အဘူၣ်ဂ့ၤတီၢ်ဂ့ၤမး ဘၣ်မနုၤဃိလဲၣ်နီၤ. ထီဘိန့ၣ် ယသူၣ်လီၤန့ၢ်အီၤတၢ်အဲၣ်တၢ်ကွံအချံလၢအသးပူၤမ့ၢ်နီၤ. ယတဲပျးအီၤလၢအဝဲန့ၣ် ကဘၣ်နၢ်ပၢၢ်ဝဲဒၣ် ပိာ်မုၣ်အတၢ်တူၢ်ဘၣ်ခီၣ်ဘၣ် ဒီးတမ့ၢ်လၢယရှဲပျးအီၤဒ်န့ၣ်ဘၣ်. ဘၣ်မနုၤဃိလၢအဝဲဖိသၣ်လီၤ ယမ့ၢ်တဲပျးအီၤထီရီၤန့ၣ် တမ့ၢ်လၢကဝးနၢၤနၤဝဲ. ယမၤပျးအီၤခီဖျိလၢတၢ်စံးတၢ်ကတိၤလၢယကတိၤဒီးအီၤကိးမုၢ်နံၤနီၤ, ခီဖျိလၢတၢ်ဟူးတၢ်ဂဲၤလၢယမၤဒီးအီၤကိးမုၢ်နံၤ. အဃိသတးန့ၣ်နီၤ ယအဲၣ်ဒိးဝဲဒၣ်လၢ ယထံၣ်ဝဲဒၣ်လၢတၢ်ဝဲအဂ့ၤလၢယဂီၢ်မ့ၢ်နီၤ. အဃိသတးန့ၣ် ယအဲၣ်ဒိးဟ့ၣ်ခီဟ့ၣ်နီၤ ဘၣ်သ့ၣ်သ့ၣ်မိၢ်ပၢ်တနီၤတသ့ၣ်ညါနၢ်ပၢၢ်ဘၣ်ဒီး ကသူဝဲဒၣ်တၢ်ကတိၤဝဲန့ၣ်ကသ့. အဃိသတးန့ၣ်နီၤ သုမ့ၢ်ထံၣ်ဝဲဒၣ်လၢတၢ်ယတဲဒၣ်ဝဲအံၤန့ၣ် မ့ၢ်တၢ်လၢအဘၣ်ဘျီးဘၣ်ဒါ ဒီးကကဲဘျုးလၢနဖိ လီၤဆီဒၣ်တၢ်ပိာ်ခွါအဂီၢ်န့ၣ်နီၤ ဝံသးစူၤစူးကါဘၣ်တက့ၢ်နီၤ. တုၤမ့ၢ်ပတဲလၢပိာ်ခွါန့ၣ် ကဘၣ်ဘျုးစ့ၢ်ကီးပိာ်မုၣ်, ဘၣ်မနုၤဃိလဲၣ် ပိာ်မုၣ်ဒီးပိာ်ခွါန့ၣ် ကစၢ်ယွၤတ့လီၤဝဲဒၣ်တပူၤဃီဒီး ထီဘိန့ၣ် ပဘၣ်ဒုးဘၣ်ဒွးလိာ်သးနီၤ. မုၢ်တနံၤန့ၣ် နဖိဝဲကဒိၣ်ထီၣ်ကဆီဟံၣ်ဆီဃီနီၤ ကကဲခိၣ်နၢ်, ဒီးအဝဲကဘၣ်သ့မ့ၢ်ဝဲဒၣ်ပှၤတဂၤလၢအဝဲန့ၣ် ကတိၤတၢ်လၢကျဲအလိၤအဘၣ်သ့နီၤ. သုတမ့ၢ်ပှၤတဂၤလၢ တၢခံသၢန့ၣ် အိၣ်ထဲတၢ်သးဒိၣ်ထီၣ်, တၢခံသၢန့ၣ် ထံၣ်ထဲပိာ်မုၣ်လၢအဆံးအစှၤတပၤတဂ့ၤနီၤ. အဃိသတးန့ၣ် ပကဘၣ်ဒုးထံၣ်ဝဲဒၣ်ပဖိလၢပိာ်မုၣ်ဒီးပိာ်ခွါန့ၣ်နီၤ မ့ၢ်ဝဲဒၣ်တၢ်တီတုၤသိနီၤ. ကစၢ်ယွၤတ့လီၤဝဲန့ၣ် မ့ၢ်တၢ်တီတုၤသိမ့ၢ်နီၤ. အဃိသတးန့ၣ် အရ့ဒိၣ်ကတၢၢ်လၢပကဲဒၣ်မိၢ်န့ၣ်နီၤ ပမူဒါအိၣ်မး ဘၣ်မနုၤဃိလဲၣ် အါတက့ၢ်ပတၢ်ဆၢကတီၢ်န့ၣ် ပသူဒီးပဖိမ့ၢ်နီၤ. အဃိသတးန့ၣ်နီၤ ယဟ့ၣ်ဂံၢ်ဟ့ၣ်ဘါလီၤဆီဒၣ်တၢ်လၢမိၢ်သးစၢ်လၢအအိၣ်ဒီးအဖိပိာ်ခွါမ့ၢ်ဂ့ၤ ပိာ်မုၣ်တဖၣ်မ့ၢ်ဂ့ၤအဂီၢ်နီၤ. အဃိသတးန့ၣ် သုမ့ၢ်ထံၣ်ဝဲဒၣ်လၢအဝဲန့ၣ် ယတဲဒၣ်ယလီၤတူၢ်လီၤကာ်အိၣ်န့ၣ် ဝံသးစူၤပာ်ဖျါထီၣ်စ့ၢ်ကီးသုတၢ်ထံၣ်လၢအဝဲန့ၣ် တၢ်လီၤယူးယီၣ်ပာ်ကဲအပူၤမ့ၢ်နီၤ. မ့ၢ်ယတၢ်အဝဲန့ၣ် ဃ့ကညးသုလီၤမ့ၢ်နီၤ. တၢ်ဘျုးဖးဒိၣ်လီၤ.